အိၣ်ဆူၣ်အိၣ်ချ့ကိးဂၤဒဲးဧါ. တနံၤညါအံၤန့ၣ် လါအ့ဖြ့ၣ်ထီၣ်ဝဲဒၣ် 21 သီနီၤ, 2021 မ့ၢ်ဝဲဒၣ် Wednesday မုၢ်ပျဲၤဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ်နီၤ ပကပာ်ဖျါထီၣ်ဒၣ်တၢ်ကစီၣ်အကလုာ်ကလုာ်နီၤ, စးထီၣ်ဝဲဒၣ်လၢကီၢ်ပယီၤတၢ်အိၣ်သးမ့ၢ်ဂ့ၤ, ဒီး video ဖိလၢပဒိးန့ၢ်ဝဲဒၣ်လၢ e-learning သ့ၣ်တဖၣ်မ့ၢ်ဂ့ၤနီၤ, လၢအမ့ၢ်ဒၣ်တၢ်ကစီၣ် separate သ့ၣ်တဖၣ်နီၤ. ဒီးအဆိကတၢၢ်တခါန့ၣ်နီၤ တၢ်ကစီၣ်န့ၣ်တဲဒၣ် တပ်တွင်းခွဲခြားဆက်ဆံမှုများကို CDM ဗိုလ်မှူးဖွင့်ဟနီၤ, လၢပယီၤသုးအပူၤန့ၣ်နီၤ, ပယီၤသုးအပူၤန့ၣ်နီၤ လီၤကလီလီၤလဲလံနီၤ, အဝဲန့ၣ်တၢ်ဃူတၢ်ဖိးတအိၣ်ဘၣ်နီၤ, ဒီးတၢ်သူၣ်ဆူၣ်သးဂဲၤလၢကဒုးတၢ်တအိၣ်ဘၣ်နီၤ, ဒီးအခိၣ်နၢ်ဒၣ်ဝဲမၤဒၣ်တၢ်အၢတၢ်သီသ့ၣ်တဖၣ်န့ၣ်နီၤ, ပှၤလၢအကဲဒၣ်သုးလၢအအဲၣ်ဝဲဒၣ်တၢ်မ့ၢ်တၢ်တီဒီးအတူၢ်တကဲဘၣ်န့ၣ် အိၣ်ဝဲဒၣ်အါမးဒီးအဝဲသ့ၣ်န့ၣ်နီၤ က့ၤနုာ်လီၤဝဲဒၣ်လၢ CDM အပူၤအိၣ်နီၤ, ဒီးသုးခိၣ်တဂၤလၢအက့ၤနုာ်ဝဲဒၣ်လၢ CDM အပူၤန့ၣ်နီၤ အဝဲတဲဖျါထီၣ်ဘၣ်ဃးဒၣ်ပယီၤသုးအတၢ်အိၣ်သးတနီၤနီၤ, ဒီးအဝဲန့ၣ် တဲဒၣ်ပယီၤသုးနီၤ အတၢ် ဒီးပယီၤသုးနီၤ အသုးကျိၤဒီးအဝဲန့ၣ် ပၢၤကီၢ်လၢအဖီၣ်ဝဲဒၣ်တၢ်စုကဝဲၤတဖၣ်နီၤ အတၢ်မၤသံမၤဝီဝဲဒၣ် ပှၤကမျၢၢ်ရှုမဲာ်ကဲၤမဲာ်ဝဲအံၤန့ၣ်နီၤ, အဝဲန့ၣ် ပှၤသုးဖိနီၤ ခိၣ်တနီၤလၢအဟးထီၣ်ဒီးအက့ၤနုာ်လီၤဝဲဒၣ်လၢ CDM သ့ၣ်တဖၣ်န့ၣ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ်, ဒီးလၢ မန္တလေးတိုင်းနီၤ မိတ္ထီလာအခြေစိုက်နီၤ မိတ္ထီလာအဝဲန့ၣ် ဝ့ၢ်နီၤ တပ်မ 99 မ့ၢ်နီၤ သုးကျိၤဖးဒိၣ် 99 ဒၣ်ဝဲနီၤ ဒုတိယတန်းစစ်ရေးနီၤ စစ်ထောက်ဗိုလ်မှူး ဟိန်းသော်ဦးနီၤ အဝဲန့ၣ်နီၤ နုာ်လီၤဝဲဒၣ်လၢ CDM နီၤ က့ၤပာ်ဖှိၣ်မၤသကိးတၢ်လၢ အဝဲန့ၣ်ပှၤကမျၢၢ်န့ၣ် လၢလါမၢ်ၡး 24 သီအပူၤနီၤ, ဒီး ဗိုလ်မှူးဟိန်းသော်ဦးန့ၣ်နီၤ အဝဲမူဒါလီၤဘၣ်ဝဲဒၣ်လၢ ယိၤဒိၣ်ကီၢ်စဲၣ်လၢကလံၤစိး လားရှိုးမြို့နီၤ လားရှိုးဝ့ၢ်ခီၣ်ထံးနီၤ လၢဘၣ်လဲၤဒၣ်လၢတၢ်မဲာ်ညါ ဒီးအဝဲဟံးမူဟံးဒါနီၤ အကဲဒၣ်သုးန့ၣ် အနံၣ် 20 နီၤ, ဒီးအတဲဝဲဒၣ်မ့ၢ်နီၤ တၢ်လၢသုးပူၤန့ၣ်နီၤ အဝဲသ့ၣ်န့ၣ် တၢ်သကဲးပဝးသ့ၣ်ဟးဂီၤနီၤ အိၣ်ဝဲဒၣ်ဒီးတၢ်ဒူၣ်တၢ်ဆၢနီၤ ဒီးတၢ်တတီတလိၤဘၣ်သ့ၣ်တဖၣ်နီၤ, ဒီးအဝဲန့ၣ် လၢဘၣ်ဃးဝဲဒၣ်လၢပယီၤသုးဒၣ်ဝဲနီၤ အဝဲသ့ၣ်ပူထီၣ်လီထီၣ်တၢ်ဝဲအံၤန့ၣ် ပယီၤအဝဲန့ၣ်သုးအပူၤနီၤ အိၣ်ခိၣ်နၢ်ဝဲဒၣ်အါမးဒီးပှၤသုးဖိဝဲဒၣ်အါမးလၢအတဘၣ်သးဝဲဒၣ်မ့ၢ်ဂ့ၤ, ဒီးအတတူၢ်လိာ်ဝဲဒၣ်မ့ၢ်ဂ့ၤ အိၣ်ဝဲဒၣ်အါမး ဘၣ်ဆၣ်ဒီးတၢ်ကီတၢ်ခဲအိၣ်လၢအဝဲသ့ၣ်တဖၣ်န့ၣ် ကဟးထီၣ်ဝဲဒၣ်အဂီၢ်နီၤ ခီဖျိလၢအဟံၣ်ဖိဃီဖိန့ၣ် တၢ်မၤပျံၤမၤဖုးအီၤမ့ၢ်ဂ့ၤ ဒီးအဝဲန့ၣ် တၢ်ဖီၣ်ဃံအီၤလၢကျဲအဘိမ့ၢ်ဂ့ၤ ဒ်န့ၣ်န့ၣ်အိၣ်နီၤ, ဒီးအဝဲတဲဝဲဒၣ်နီၤ လၢအဝဲန့ၣ် တၢ်လၢပယီၤသုးပူၤန့ၣ်နီၤ ပှၤလၢအကဲဝဲဒၣ်အခိၣ်နီၤ ပှၤလၢအမ့ၢ် အလီၢ်လၤမ့ၢ်အိၣ်လၢနဖီခိၣ်သ့ၣ်တဖၣ်န့ၣ်နီၤ တဲဒၣ် နဘၣ်ပျံၤညါအီၤန့ၣ်နီၤ နဘၣ်ပျံၤအီၤလၢတၢ်ဂ့ၢ်မနုၤလဲၣ်မး နတသ့ၣ်ညါဘၣ်နီၤ တဲဒၣ်တလီၤဂာ်ဝဲဒၣ်လၢအဝဲန့ၣ်သုးဘၣ်နီၤ တလီၤဂာ်ဝဲဒၣ်လၢသုးဘၣ် လီၤဂာ်ဝဲဒၣ်လၢ စီၤပၤဒီးကုၢ်နီၤ အဝဲသ့ၣ်မၤတၢ်န့ၣ် လီၤဂာ်ဝဲဒၣ်ဒ်သိးစီၤပၤဒီးကုၢ်လီၤနီၤ အဝဲန့ၣ် မကွေးတိုင်းနီၤ အထက်မင်းလှဇာတိနီၤ ဗိုလ်မှူးဟိန်းသော်ဦးနီၤ လၢအဖျိထီၣ်ဝဲဒၣ်ကၠိလၢအပတ်စဉ် 48 နီၤ အဝဲတဲပျးဝဲဒၣ်နီၤ တဲပျးဒၣ်တၢ်ကစီၣ်နီၤ ဒီးတဲဒၣ်လၢ ပယီၤသုးအပူၤန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ဒ်သိးအသူနၤမ့ၢ်တန့ၢ်လၢၤဘၣ်န့ၣ် အထုးထီၣ်ကွံာ်နၤကၢ်န့ၣ်သ့ၣ် တမၤဃုာ်နၤဘၣ်သ့ၣ်နီၤ ဒီးမၤပျံၤမၤဖုးနၤ ဟ့ၣ်နၤတၢ်ကီတၢ်ခဲဒ်န့ၣ်သ့ၣ် အိၣ်ဝဲဒၣ်အါမးနီၤ ဒီးလၢတၢ်ကဲထီၣ်သးခဲအံၤန့ၣ်နီၤ ပှၤလၢပယီၤသုးဒၣ်ဝဲနီၤ လၢအလဲၤစံၣ်နုာ်ဝဲဒၣ်လၢ KNU တပ်မဟာ 5 နယ်မြေအပူၤနီၤ လဲၤပာ်လီၤတၢ်စုကဝဲၤကၢ်န့ၣ်သ့ၣ်န့ၣ်နီၤ အိၣ်စ့ၢ်ကီးဝဲဒၣ်နီၤ အဝဲန့ၣ်တဲဒၣ်လၢ တပ်မဟာ 5 နီၤ ပြောရေးဆိုခွင့်ရှိသူ ပဒိၣ်မးမးဒၣ်ဝဲနီၤ ပာ်ဖျါထီၣ်ဝဲဒၣ်လၢ KIC နီၤ ကရင်သတင်းစဉ်နီၤ သတင်းဌာနဖဲန့ၣ်နီၤ ဒီးလၢပယီၤသုးပူၤန့ၣ်နီၤ ခီဖျိလၢခိၣ်နၢ်လၢအဖီခိၣ်သ့ၣ်တဖၣ်န့ၣ်နီၤ အိၣ်ဒီးတၢ်အီတူၢ်အီကလိာ်နီၤ တၢ်လံၣ်အီၣ်လီအီၣ်နီၤ တၢ်တတီတလိၤသ့ၣ်တဖၣ်ဒီး ဆီၣ်တံၢ်မၤနၢၤဝဲဒၣ်နီၤ ဆီၣ်တံၢ်မၤနၢၤဝဲဒၣ် အဝဲန့ၣ်ပှၤလၢအအိၣ်ဝဲဒၣ်လၢ အဖီလာ်သ့ၣ်တဖၣ်နီၤ အဃိသတးန့ၣ် ဗိုလ်မှူးဟိန်းသော်ဦးအီၤဒ်န့ၣ်နီၤ တဲဒၣ်လၢ ခဲအံၤန့ၣ် အဝဲဟးထီၣ်ဝဲဒၣ်လၢပယီၤသုးပူၤ ဒီးအဝဲကအိၣ်ဝဲဒၣ်ဒ်သိး အဝဲန့ၣ် ကအိၣ်ဝဲဒၣ်ဒ်သိး အဝဲန့ၣ်သီခါမ့ၢ်နီၤ အဝဲ ကၤဝဲဒၣ်သီခါဘီမ့ၢ်နီၤ တစိၢ်တလီၢ်ဖိမ့ၢ်ဝံၤန့ၣ်နီၤ ကမျၢၢ်နီၤ ကမျၢၢ်အသုးမုၢ်မ့ၢ်အိၣ်ထီၣ်ဒ်န့ၣ် အဝဲကက့ၤနုာ်လီၤက့ၤဒၣ်လၢကမျၢၢ်သုးမုၢ်အစုပူၤနီၤ တဲဒၣ်ဒ်န့ၣ် ဒီးတဲဒၣ်တၢ်ဂ့ၢ်လၢ တၢ်အိၣ်သးလၢအဃံဝဲအံၤန့ၣ်နီၤ လၢတၢ်န့ၣ်အဃိန့ၣ်နီၤ ပှၤလၢအဲၣ်ဒိးဟးထီၣ်ဝဲဒၣ်လၢသုးအပူၤဒီး ဟးထီၣ်ဝဲဒၣ်တသ့ဘၣ်န့ၣ် အိၣ်ဝဲဒၣ်အါမးနီၤ ဒီး အဝဲန့ၣ် စးထီၣ်ဝဲဒၣ်လၢပှၤလၢအကဲဝဲဒၣ် အိၣ်ဝဲဒၣ်သၢပျ့ၤမ့ၢ်ဂ့ၤနီၤ, ပှၤလၢအကဲဒၣ်ဝဲန့ၣ်သုးခိၣ်မ့ၢ်ဂ့ၤနီၤ, တဲဒၣ်နမ့ၢ်လဲၤသံကွၢ်န့ၣ်နီၤ ဘၣ်သးဟးထီၣ်ဝဲဒၣ်အိၣ်ဝဲဒၣ်အါမးနီၤ, စးထီၣ်ဝဲဒၣ်လၢနီၤ ပယီၤသုးနီၤ အဝဲန့ၣ် ပူထီၣ်လီထီၣ်တၢ်ဒီးမၤသံမၤဝီတၢ်န့ၣ်နီၤ အဝဲန့ၣ် ပှၤကမျၢၢ်ဒၣ်ဝဲသံဝဲဒၣ်ဒီဒူၣ်ဒီထၢနီၤ, ဒီးပှၤလၢအဝဲန့ၣ် ဘၣ်ဒိဘၣ်ထံးဒီးကဲထီၣ် handicap မ့ၢ်ပှၤဖီၣ်န့ၢ်ဂ့ၤမ့ၢ်အိၣ်ဒီဒူၣ်အဃိသတးန့ၣ်နီၤ, ပထံၣ်ဝဲဒၣ်လီၤနီၤ ပယီၤသုးသ့ၣ်တဖၣ်လၢ အမၤပိာ်ထွဲတၢ်ဒီးပှၤမၢသိဒီးခးသံဝဲဆူမဲာ်ကဲမဲာ်န့ၣ် အိၣ်ဒီဒူၣ်နီၤ, ဘၣ်ဆၣ်ဒီးတဲဒၣ်အိၣ်စ့ၢ်ကီးဝဲဒၣ်တနီၤလၢအဝဲသ့ၣ်တတူၢ်လိာ်ဝဲဒၣ်တၢ်သ့ၣ်တဖၣ်အံၤအိၣ်ဒီး အဝဲသ့ၣ်မၤတမုာ်ဒၣ်လဲာ်နီၤ ဘၣ်မၤဝဲနီၤ, လၢတၢ်န့ၣ်အဃိန့ၣ်နီၤ အဝဲန့ၣ် ပှၤကမျၢၢ်ဒၣ်ဝဲနီၤ သ့ၣ်ဒုးအိၣ်ထီၣ်ဝဲဒၣ်နီၤ ဒုးအိၣ်ထီၣ်ဝဲဒၣ်ကစၢ်ဒီးပပြး ပတဲတၢ်လၢပဒိၣ်မ့ၢ်နီၤ, လၢ အဝဲန့ၣ် အပဒိၣ်ဒၣ်ဝဲ ဒီးအဝဲန့ၣ် ဘိးဘၣ်ရၤလီၤဝဲဒၣ်နီၤ လၢလါထီၣ် 6 သီန့ၣ်နီၤ NUG ဒၣ်ဝဲနီၤ အဝဲသ့ၣ်တဖၣ်နီၤ ကဲဝဲဒၣ် National Union Government နီၤ အဝဲသ့ၣ်တဖၣ်ဒုးအိၣ်ထီၣ်ဒီးဖဲန့ၣ်န့ၣ်နီၤ အဝဲန့ၣ် ဒေါက်တာ လၢမူစၢ်ခီ လၢအမ့ၢ်ဝဲဒၣ်နီၤ ပှၤလၢ အဝဲန့ၣ် ဖယ်ဒရယ်ပြည်ထောင်စုရေးဝန်ကြီး ဒၣ်ဝဲနီၤ အဝဲကွဲးမုာ်ဝဲဒၣ်နီၤ ပယီၤသုးခိၣ်သုးနၢ်တနီၤနီၤ ဒီးတဲဝဲဒၣ်သုမ့ၢ်တလိၣ်ဝဲဒၣ်လၢနီၤ သုပိာ်ဝဲဒၣ် မင်းအောင်လှိုင် အခံဘၣ်နီၤ သုဘၣ်ပိာ်ဝဲဒၣ်တၢ်မ့ၢ်တၢ်တီအခံနီၤ ဒီးအဝဲန့ၣ် သုဘၣ်အိၣ်ဝဲဒၣ်ဒီးတၢ်ဒိသူၣ်ဒိသးဒီးသုဘၣ်မၤသကိးတၢ်လၢတၢ်ကရၢကရိဒီး အအိၣ်ဒီးတၢ်ဒိသူၣ်ဒိသးဒီးအမၤတၢ်လၢအဖိမံသဲစးဝဲဒၣ်နီၤ ပှၤကလုာ်ပတဲတၢ်လဲၣ် ပှၤတဝၢမ့ၢ်နီၤ ဒ်ပှၤဟီၣ်ခိၣ်ဖိနီၤ အသိးနီၤ အမၤတၢ်ဒ်န့ၣ် နဘၣ်ပိာ်ဝဲဒၣ်အခံ နဘၣ်မၤသကိးတၢ်နီၤ တလိၣ်ဝဲဒၣ်နပိာ်ဝဲဒၣ် မင်းအောင်လှိုင် အခံဘၣ်နီၤ ဒ်န့ၣ်အသိးနီၤ အဝဲန့ၣ် ဗိုလ်ကြီးထွန်းမြတ်အောင် နီၤ လၢအကဲစ့ၢ်ကီးဝဲဒၣ်သုး 15 နံၣ်တဂၤနီၤ အဝဲစ့ၢ်ကီးဟးထီၣ်ဝဲဒၣ်နီၤ ဟးထီၣ်ဝဲဒၣ်ဒီးက့ၤမၤသကိးတၢ်ဒီးပှၤကမျၢၢ် ဒီးတဲဒၣ်ပှၤကမျၢၢ်သ့ၣ်ကိးပသူထီၣ်ဝဲဒၣ်လၢသုးဟးဂီၤလံနီၤ တပ်ပျက်နေပြီနီၤ အဝဲန့ၣ်နီၤ မ့ၢ်ဝဲဒၣ်တၢ်မ့ၢ်တၢ်တီလီၤနီၤ တဲပျဲဒၣ်ဒ်န့ၣ် အဃိသတးန့ၣ် ဒ်သိးမုၢ်ကၢၢ်လီၤ Japan အဝဲန့ၣ် မီၤသီလီၢ်လံၤတဲဝဲလီၤနီၤ လၢပယီၤသုးပူၤန့ၣ် တၢ်ပူထီၣ်လီထီၣ်တၢ်စ့ၢ်ကီးကအိၣ်ထီၣ်လီၤနီၤ ကအိၣ်ထီၣ်လီၤနီၤ ဘၣ်မနုၤဃိလဲၣ်နီၤ အဝဲန့ၣ် ကဲဝဲဒၣ်ပှၤဟီၣ်ခိၣ်ဖိအန့ဆၢၣ်လီၤမ့ၢ်ဧါ အဒိပှၤတဂၤန့ၣ်မၤတၢ်နီၤ မၤဒီးန့ၣ်န့ၣ်နီၤ ပညိၣ်ဝဲဒၣ်ဒ်မၤဒီးတကဲထီၣ်ဘၣ်နီၤ ဘျီဒ်န့ၣ် ပှၤလၢလီၢ်ခံပှံထီၣ်လီၤ ပှံထီၣ်ဒ်န့ၣ် ပှၤနၤအ့ၣ်လိာ်ယၤအ့ၣ်လိာ်ဘၣ်ဒ်န့ၣ် မၤဒ်လဲၣ် အဝဲန့ၣ်အ့ၣ်ဖှီၣ်လိာ်သးလီၤနီၤ အဃိသတးန့ၣ် ခဲအံၤဒ်န့ၣ် ပကဘၣ်ဆီၣ်ထွဲအဝဲသ့ၣ်လၢကအ့ၣ်လိာ်သးမ့ၢ်အါတစဲးနီၤ အဝဲန့ၣ် ပမူဒါနီၤ ဒ်သိးအဝဲန့ၣ် ကကဲထီၣ်ဒၣ်သပိၣ်တလိၣ်ပဒဲတဒုအဂီၢ်နီၤ အဝဲန့ၣ်မ့ၢ်စ့ၢ်ကီးဝဲဒၣ်တၢ်ဒုးအကျဲတဘိနီၤ ဒီးခဲအံၤန့ၣ် ပကကွၢ်ဝဲဒၣ် video တစဲးဖိ အဝဲန့ၣ် တၢ်ကဲထီၣ်ဝဲဒၣ်လၢ အကဲဝဲဒၣ်လၢယိၤကီၢ်ပူၤနီၤ ယိၤကီၢ်ပူၤ အတဲဝဲဒၣ်လၢ ယိၤကီၢ်ပူၤလၢလါအ့ဖြ့ၣ် 21 သီနီၤ ဟါလီၤခီ 5 နၣ်ရံၣ်နီၤ ထၢၣ်နိုင်ငံ ဘန်ကောက်နီၤ အူနွဲအူယၤနီၤ တဲဒၣ်လၢ ကျးနီၤ ဈေးနီၤ တၢ်ဆါဝဲဒၣ်တၢ်လီၢ်ခီတံၢ်န့ၣ်နီၤ မ့ၢ်အီၣ်ထီၣ်တၢ်ဖးဒိၣ်မ့ၢ်နီၤ အဃိသတးန့ၣ် ကွၢ်စၢၤ အိၣ်လီၤပျးဝဲဒၣ် အဝဲန့ၣ် မ့ၢ်အီၣ်တၢ်ဒီး ဝဲန့ၣ် ပထံၣ်ဒၣ်ဒ်န့ၣ်လီၤ တၢ်မနုၤဆူၣ်ဆါဘၣ်အဃိသတးန့ၣ် ဒီးအဂၤတခါအံၤန့ၣ်နီၤ အကဲဒၣ်လၢ video လၢ video လၢအပာ်ထီၣ်နီၤ တဲဒၣ်လၢ အဝဲသ့ၣ်ပာ်ထီၣ်ဝဲဒၣ် ဒ်သိးပှၤကထံၣ်ဝဲဒၣ်လၢနီၤ ပှၤဒွဲၣ်အူထီၣ်တၢ်န့ၣ်နီၤ တမ့ၢ်ဒၣ်ပှၤကမျၢၢ်ဘၣ်နီၤ မ့ၢ်ဝဲဒၣ်အဝဲန့ၣ် ပှၤ ပလံးသ့ၣ် သုးသ့ၣ်နီၤ အဝဲသ့ၣ်ဒွဲၣ်အူထီၣ်တၢ်နီၤ မ့ၢ်ဝံၤန့ၣ် ပှၤလၢဟဲမၤလီၤပံာ်မ့ၢ်ဂ့ၤနီၤ တဘျီန့ၣ် ပှၤဟဲမၤလီၤပံာ်ဂ့ၤ မ့ၢ်အူတဂၤလၢအဝဲသ့ၣ်ဒွဲၣ်အူထီၣ်န့ၣ် မၤဝဲဒၣ်ဒ်လဲၣ် ဒွဲၣ်အူမူဒံဝဲအီၤနီၤ ခးဝဲအီၤအတၢ်တသံဒံးဘၣ်ဒီးဒွဲၣ်အူဝဲအီၤနီၤ. အဃိသတးန့ၣ် နကွၢ်စးဝဲသ့ၣ်ဆူကဲထီၣ်မ့ၣ်အူလၢဝ့ၢ်ပူၤနီၤ. တၢ်လီၢ်တခါအံၤန့ၣ် ဘူးကလီၤဂာ်လၢလွဲၢ်ကီၢ်နီၤ. အဃိသတးန့ၣ် အဝဲသ့ၣ်အိၣ်ဃိဒိတကဲဘၣ်နီၤ. လၢန့ၣ်လီၤဂာ်လၢတၢ်တဂၤန့ၣ် ဟ့ၣ်လီၤတၢ်ကလုၢ်အီၤနီၤ, တၢ်ဆိကမိၣ်မ့ၢ်တကမၣ်ဘၣ်န့ၣ်နီၤ, ကဘၣ်မ့ၢ်ဝဲဒၣ်အခိၣ်ယါန့ၣ်နီၤ. လၢန့ၣ် အဝဲသ့ၣ်ဆူးဖှိၣ်ဒီးလၢကျဲမုၢ်ခိၣ်န့ၣ် ပှၤဒ်န့ၣ် မဟါဂီၤပှၤတၢ်အိၣ်မူလီၤ, မဟါဂီၤပှၤ ထံဖိကီၢ်ဖိအတၢ်အိၣ်မူလီၤမး. အတၢ်ပညိၣ်န့ၣ် ပှၤကါအံၤန့ၣ် မၢအပၢတၢ်ကသ့ဧါနီၤ. ပှၤပၢတၢ်န့ၣ် ပှၤဘၣ်ပၢတၢ်လၢအဝဲန့ၣ် အဘၣ်ထံဖိကီၢ်ဖိအသးမး တၢ်နပၢထံဖိကီၢ်ဖိဒီး နကွၢ်စးဒွဲၣ်ထီၣ်ဝဲမ့ၣ်အူလၢန့ၣ် ခံဖုန့ၣ် ပှၤဒိခူသူၣ်ဝဲဒၣ်လၢ ဟံၣ်သ့ၣ်တဖၣ်အိၣ်လၢတၢ်လီၢ်ဖဲန့ၣ်သ့ၣ်န့ၣ် နကွၢ်ပိာ်စၢ်န့ၣ် ကမ့ၢ်ဒၣ်ဝ့ၢ်ပူၤလီၤမး ဟံၣ်သ့ၣ်တဖၣ်ဂ့ၤညါ ဒီးအဝဲသ့ၣ်ဒွဲၣ်ဝဲဒၣ်သိလ့ၣ်အဘဲတခါန့ၣ်ယါ, တၢ်တခါန့ၣ် နနၢဘၣ်န့ၣ်တဂ့ၤစ့ၢ်ကီးဘၣ်နီၤ, အကဲထီၣ်ဝဲဒၣ် cancer သ့ၣ်သ့နီၤ. ဘၣ်မနုၤဃိလဲၣ် ယဖးဘၣ်ဒၣ်တၢ်ကစီၣ်တခါလၢ အမဲရကၤသုးလၢအလဲၤဝဲဒၣ်လၢအလဲၤဒုးတၢ်လၢမုၢ်ထီၣ်တၢ်ခၢၣ်သးသ့ၣ်န့ၣ်နီၤ, အဝဲသ့ၣ်တဖၣ်န့ၣ်နီၤ ဒ်သိး တၢ် သုးတၢ်ပီးတၢ်လီဒ်န့ၣ်သ့ၣ်တဖၣ်မ့ၢ်ဂ့ၤယါနီၤ, လၢအဟးဂီၤဒီးအဝဲသ့ၣ်ဘၣ်တၢၢ်ကွံာ်ဝဲန့ၣ်နီၤ, အဝဲသ့ၣ်ဒွဲၣ်အူဝဲဒီးနီၤ, ခီဖျိလၢပှၤတဟ့ၣ်လီၤတၢ်နဲၣ်ကျဲဒ်ဒံးဘၣ်အဃိန့ၣ် အဝဲသ့ၣ်ဒွဲၣ်အူဝဲဒီးနၢဘၣ်ဒီးလၢခံန့ၣ်ဟဲက့ၤအံၤန့ၣ်နီၤ, အဝဲသ့ၣ်ဒိးန့ၢ်ဘၣ်ဒၣ် cancer မ့ၢ်တၢ်ဆူးတၢ်ဆါမ့ၢ်ဂ့ၤမးနီၤ. အဃိသတးန့ၣ် နထံၣ်လီၤနီၤ ပှၤသ့ၣ်တဖၣ်အံၤန့ၣ် နထိၣ်တတြီၤလၢတၢ်မနုၤမးတသ့လၢၤဘၣ်နီၤ, ဆၣ်ဖိကီၢ်ဖိမး ဒီးဆူညါတခါန့ၣ်နီၤ, ဆူညါတခါန့ၣ် ဒိကနၣ် အဝဲသ့ၣ်လဲၤထီၣ်ဝဲဒၣ်လၢ ချင်းနီၤ, ကချ့ၣ်နီၤ, ကချ့ၣ် အဝဲန့ၣ်သုးအိၣ်တၢ်လီၢ်ကလဲၤဒုးဝဲဒၣ်နီၤ, ဒီးဆိၣ်ဝဲဒၣ်ကချ့ၣ်သုးလၢအဝဲန့ၣ် တီထီၣ်နါစိၤတၢ်လၢအဝဲသ့ၣ်မၤန့ၢ်အစခါဒ်ဒံးဘၣ်နီၤ, တဲဒၣ်ကိးဒူကိးသွါမးကလဲၤယါကချ့ၣ်လီၤ, တကၠိဖိန့ၣ် စံၣ်ဒ်သိးထွံၣ်ထီၣ်လံနီၤ, အဃိသတးန့ၣ် ကပျးန့ၢ်သုဘၣ်သ့ၣ် လိုင်းပေါ်မှာ ပေါက်ကရ၊ ကျုပ်တို့ စစ်စခန်းတွေကို သိမ်းတာတွေ ဘာတွေ၊ ခင်ဗျားတို့ မေးမလို့ မေးမရ မပြောနဲ့ ကျွန်တော်ပြောတာ။ ခုက ခင်ဗျားတို့နဲ့ ထိပ်တိုက်တွေ့နေတာ။ ကျွန်တော်ရဲဘော် ဘယ်လောက်ထိ စိတ်ခံချက် ပြင်းပြအောင် ခင်ဗျားတို့ သိမှာလေ။ ခုက ခင်ဗျားတို့နဲ့ တွေ့ကြမှာ။ ကျုပ်တို့ စစ်ကုန်းမတွေ၊ စစ်ခွေးတွေ ခေါ်တဲ့လူတွေလည်း ခင်ဗျားတို့ ကျုပ်တို့ ခေါ်နိုင်တယ်။ ကျုပ်တို့က စစ်သား စစ်တပ်။ ခင်ဗျားတို့ စစ်သား နိုင်ငံရေးလုပ်တော့လည်း ခင်ဗျားတို့ မကြိုက်ဘူး။ စစ်တိုက်တော့လည်း ခင်ဗျားတို့က အပြစ်မြင်တယ်ဆိုတော့ ခင်ဗျားတို့က မဟုတ်ဘူး။ အခု ခင်ဗျားတို့ KIO ဆိုတဲ့ မင်းတို့လည်း လက်နက်ကိုင်၊ မင်းတို့လည်း လက်နက်ကိုင်။ ဟို ငါတစ်ခုပြောချင်တာ လူအင်အားမရှိတဲ့ ငါ့ညီတော် ရဲစခန်းတွေကို မင်းတို့ ဝင်စီးနေတာ၊ မင်းတို့ကောင်တွေက မင်းတို့မလို့ ယောက်ျားဆိုရင် ငါ့နယ်မြေထဲကို ငါ ခြေချလာပြီ။ မင်းတို့က လိုင်းပေါ်မှာ ဟို သူ့ဟာသူ နယ်စပ်မှာနေတဲ့ ရဲတွေကို လိုက်ပြီးတော့ ငါ့ညီတော်ရဲတွေကို ဒုက္ခပေးတယ်။ အခု မင်းတို့နယ်မြေထဲ ငါဝင်လာပြီ။ မင်းတို့ယောက်ျားဆိုရင် ထွက်ခဲ့။ နတ်ပုံတော့ ဟဲ့အောင်နေ ဟဲ့အောင်နေ သတ္တိရှိရင် ထွက်ခဲ့ကွာ။ ဒို့မသားတွေ ခွေးမသားတွေ ဟိုနားပြေး ဒီနားပြေး ကလေးလိုလို မိန်းမရွှင်လိုလို မလုပ်နဲ့။ သတ္တိရှိရင်တော့ မင်းတို့က တဲတက်ခဲ့လိုက်။ အဓိပ္ပာယ်မရှိတာကွာ။ ဘာတဲ့လဲ။ တပ်မတော်စခန်းတွေကို KIA သိမ်းပိုက်လိုက်ပြီတဲ့။ ဒါ မင်းတို့နယ်မြေထဲပဲ လာစမ်းပါကွာ။ ဟဲ့အောင် မင်းတို့ သားရှိလို့ စိတ်ဝင်နေတာနော်။ ဟဲ့အောင် ရဲဘော် နောက်က သိန်းလွင်ရော ပါလား။ သိန်းလွင်ရော ပါလား။ တွေ့ကြပြီပေါ့ကွာ။ သူမသား ရဲဘော် သူက မမြင်ဘူး။ ဗိုလ်မှူးတို့က လိုင်းပေါ်တင်တော့မှာ သူတို့မှတ်တမ်းယူနေတာလေ။ သက်သေနဲ့တကွ သူတို့မှတ်တမ်းယူနေတာ။ ခွေး 15 ကောင်သတ်ပြီးတော့ လက်နက် 10 လက်ကတော့ သိမ်းပိုက်နိုင်တယ်။ တဲ့ပြောရနော်။ ဟိုကမြို့နယ်ပြည်တော့ ငါတဲရောက်နေနော်။ ဘာလို့ရှောင်နေရလဲ။ မင်းတို့က စစ်တိုက်ချင်တာလား။ ဒါမှမဟုတ် မင်းတို့က ချောင်းရိုက်ချင်တာ။ ပြတ်ပြတ်သားသားပေါ့ ယောက်ျားပဲ ဟုတ်ပြီလား။ ထုလာခဲ့လိုက်။ ထုလာခဲ့လိုက်လို့ ငါပြောနေတယ်။ အဓိပ္ပာယ်မရှိ။ ရွာတွေလျှောက်ပြော။ လိုင်းပေါ်မှာလျှောက်ဖွက်။ ဒီဘက်ယူတဲ့ ကဝါတွေက ဟုတ်ပြီ ဟုတ်ပြီ မသိဘူး။ ဒါမင်းတို့ကောင်တွေကို ငါလက်တွေ့ပြတာ။ မင်းတို့သိမ်းပိုက်တဲ့အထူးသဖြင့် ဒါငါရောက်နေတာလေ။ ငါရဲဘော်လေးကြီး။ ဂရုမစိုက်ဘူးလို့ သဘောပေါက်လား။ တပ်မတော်ဘာမှတ်နေရလဲ။ ဟမ် ကမ္ဘာကြီးမင်းအောင်လှိုင် ပေါက်ခဲ့ရရင် သူတွေလျှောက်တက် အမီးတွေလျှောက်တက်။ တို့ကျက်သရေမသုံးနဲ့ နိုင်ငံခေါင်းဆောင်ကို မပြစ်မှားကြနဲ့ ကိုယ်ဒုက္ခရောက်ကုန် သဘောပေါက်။ အဲ့လောက်ပဲငါပြောချင်တာပဲ။ တပ်မတော်ချစ်တဲ့ညီကိုတွေ ကျွန်တော်တို့တပ်ဆုတ်တာ ကောင်းနေနေကျွမ်းကျင်တယ်။ ကောင်းနေ ကျွန်တော်တို့လိုက်ကြည့် လုံးမတိုင်း လုံးမတိုင်း လုံးကောင်းနေနော်။ မနေ့ကကျွန်တော်တင်တဲ့ဗီဒီယိုကြောင့် တိဆောနေ တိဆောနေ လုံးမတိုင်း ကျွန်တော်ကောင်းနေကိုကြောက်နေ ကျွမ်းနေ ကျွမ်းနေ ကမ္ဘာကြီးမင်းအောင်လှိုင် ကမ္ဘာကြီးမင်းအောင်လှိုင် ခြေထောက်တက်ကမပေါ်တော့တေတော့ ကျွန်တော်ကောင်းနေရှိတော့ ကောင်းနေရှိတော့ ဒီဗီဒီယို ကမ္ဘာမင်းအောင်လှိုင် ကမ္ဘာမင်းအောင်လှိုင် ကျွန်တော်ဗီဒီယိုပို့ ကျွန်တော်တို့ နောက်ဆုံးအနေနဲ့တင်နိုင်ရဖြစ်ဖြစ် ပြောလို့ပြောနေရနော် ပြောလို့ပြောနေရနော် ဟာ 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 မရှိတော့ဘူး မရှိတော့ဘူး ပြောလို့ပြောနေနော် ပြောလို့ပြောနေနော် ဒီကောင်နေနေကျွမ်းနေ နေကျွမ်းနေ ဒီကောင်နေထဲ ကုန်ပြီလား ကုန်ပြီလား ဘိုင်တို့ဒီဗီဒီယို ကြည့်နေရင်ကျွန်တော်တို့ ကိစ္စလေးကုန်ဖြတ်တော့ ကျွန်တော်တို့ကုန်ကြောက် ပို့ပြီးသား ပို့ပြီးသား ကုန်ကုန်ကျွန်တော် ကုန်ကုန်ကျွန်တော် ကိုရီးယားချူ ကိုရီးယားချူ မရဘူး မရဘူး မင်းကျွန်တော်တင်လိုက်တဲ့ဗီဒီယို ကျွန်တော်တင်လိုက်တဲ့ဗီဒီယို အသေးပြန်ဆောင်နေ အသေးပြန်ဆောင်နေ ကျွန်တော် ကျွန်တော် ရှင်းမတာတော့ ရှင်းမတာတော့ ဗီဒီယိုတစ်ချက်လောက် ဗီဒီယိုတစ်ချက်လောက် စီမံတင်ရကျွန်တော် စီမံတင်ရကျွန်တော် ပုံပို့ပြီး ကျွန်တော်တို့မရတော့ဘူး ကျွန်တော်တို့မရတော့ဘူး ဆုတ်လာပြီကို အလဲၤထီၣ်မုၢ်ကန့ၣ် အဆိၣ်တၢ်လဲၤလုၢ်တဲဒၣ်မး သုလဲၤသံကွံာ်ပစခါလၢပှၤနီၣ်ဂံၢ်တအိၣ်ဘၣ်တဲဒၣ် ပဟဲလံဖဲ အဝဲန့ၣ် နအိၣ်ဒီးတၢ်စုကဝဲၤ ပအိၣ်ဒီးတၢ်စုကဝဲၤလီၤတဲဒၣ်နီၤ တယါခီတၢ်ခးဒ်တဲ ယပှၤလီၤလၢာ်လံ ယပှၤလီၤလၢာ်လံ မၢဝဲဒၣ်ပှၤဆှၢန့ၢ် အဝဲန့ၣ် စ့ၢ်ကူးဆ့မၠး တၢ်ယံမ့ၢ်ချ့နီၤ စံၣ်မုၢ်ကနကနၣ်န့ၣ် အသီၣ်ဒ်သိးန့ၣ် ထွံၣ်လီၤဘှံး ယထံၣ်မှံအမဲာ်သးနီၤ ထံၣ်မှံအမဲာ်သး လဲၤထီၣ်ဆိၣ်တၢ်လၢ KIA လီၤ KIA ယါစံးဒီးဘၣ်နီၤ အဃိသတးန့ၣ် ဒီးဘၣ်ဒံးအဆိနီၤ Okay နီၤ အဝဲန့ၣ် အဂၤတမံၤန့ၣ်နီၤ ခဲခဲအံၤန့ၣ်လၢ အဝဲန့ၣ် ပှၤကညီကီၢ်စဲၣ်ဝံၤစ့ၢ်ကီးနီၤ ပှၤဃ့ၢ်မှံဟးဖျိးအိၣ်အါထီၣ်နီၤ တဲဒၣ်သဝီတၢ်ခဲၣ်ဒၢနီၤ ကရူၢ်ခ့ပူၤသ့ၣ်နီၤ ကီၢ်ဆၣ်လူၤသီ ကီၢ်ရ့ၣ်မုၢ်တြီၢ်နီၤ ဒီးစးထီၣ်ဖဲမတၤလဲၣ် အ့ဖြ့ၣ် 17 သီ 2021 နံၣ်နီၤ တၢ်ခဲၣ်ဒၢသဝီဖိတဖၣ် စံးထီၣ်ကွံာ်လၢသဝီပူၤ မ့ၢ်လၢပယီၤသုးဟဲဘူးထီၣ်နီၤ သဝီဒီးခးလီၤကျိဆူသဝီပူၤအဃိနီၤ ကမျၢၢ်တဖၣ်အိၣ်လၢသဝီပူၤတဘူၣ်ဒီးစံးထီၣ်နီၤ ဟးအိၣ်လၢပှၢ်ပူၤန့ၣ်လီၤ. ဒီးတၢ်ခဲၣ်ဒၢဟံၣ်ဒူၣ်နီၣ်ဂံၢ်အိၣ်ဝဲဒၣ် 12 ဒူၣ်, ဒီးပှၤနီၣ်ဂံၢ်ခဲလၢာ်န့ၣ် 174 ဂၤန့ၣ်လီၤ. အဃိသတးန့ၣ် အဝဲသ့ၣ်လဲၤဝဲလံနီၤ, အဝဲသ့ၣ်ယဆိကမိၣ်အါတက့ၢ်န့ၣ် အဝဲသ့ၣ်မ့ၢ်လဲၤဖဲန့ၣ်န့ၣ်နီၤ, ညီနုၢ်န့ၣ် အဝဲသ့ၣ်ဟဲလီၤဝဲဒၣ်လၢမူခံတပၤနီၤ, မူခံအီၤန့ၣ် လဲၤလီၤဝဲဒၣ်လၢပဲၤလိၤပိာ်ဃိအမနုၤဒ်တၢ်တပၤန့ၣ်မ့ၢ်နီၤ, လၢယဖိသၣ်ခါန့ၣ် ပအိၣ်နီၤ, ပအိၣ်လၢမူခံန့ၣ် 94 ဧါနီၤ, 94 အဝဲသ့ၣ်မၤဝဲဒၣ်တဲာ်လွံၢ်တဲာ်န့ၣ် ပယီၤသုးဟဲညါဟဲညါလၢကသ့ၣ်ဒံးမတၤသ့ၣ်နီၤ, ဒီးဖဲန့ၣ်ခါယကၠီန့ၣ် အကလဲၤတၢ်မၤန့ၣ်ဧါ, လဲၤတဘူၣ်ဘၣ်နီၤ, လဲၤဘူၣ်ဘၣ်အဝဲန့ၣ် ပယီၤသုးဟဲဒီဒူၣ်အကဲပိာ်ခွါမး ဘၣ်ယိၣ်လၢပှၤကဖီၣ်ဘၣ်ဟးခူသူၣ်နီၤ, ဒီးပအိၣ်ဖဲန့ၣ်ခါန့ၣ် ပယီၤန့ၣ်လီၤပျံၤထဲလဲၣ်နီၤ, ပဖိသၣ်န့ၣ်ယါ ပဟးထံၣ်ပယီၤသုးန့ၣ် ပကွၢ်မးန့ၣ် ပမိၢ်ပၢ်ဒဲး ကွၢ်ရ့ ကွၢ်ရ့ တဲဒၣ်ကျ့ၣ်နီၤ, အဃိသတးန့ၣ် ဒီးဖဲအံၤစ့ၢ်ကီးတဲဒၣ် ဘါထုကဖၣ်ဒ်လၢနီၤ ပသဝီဖိ အဝဲန့ၣ် ပသဝီဖိလၢဘုၣ်ခံဒီးဘုၣ်ဆၣ်ခံအဂီၢ် အဝဲသ့ၣ်ဘၣ်ဃ့ၢ်ပယီၤလံနီၤ, အဃိသတးန့ၣ်လၢ ဘုၣ်ခံဘုၣ်ဆၣ်ခံတပၤစ့ၢ်ကီးနီၤ, အဝဲန့ၣ် အညီနုၢ်န့ၣ် ပယီၤဟဲထီၣ်ဝဲဒၣ်လၢအဝဲန့ၣ် မူခံတပၤန့ၣ်စ့ၢ်ကီးလီၤနီၤ, ဒီးအဝဲသ့ၣ်လဲၤထီၣ်နီၤ, အဃိသတးန့ၣ် ခဲအံၤန့ၣ်နီၤ ပပှၤလၢအဃ့ၢ်ဝဲဒၣ် ဃ့ၢ်မှံဟးဖျိးန့ၣ်အါထီၣ်မ့ၢ်နီၤ. အဝဲန့ၣ်ကဲဝဲဒၣ်တၢ်သးအုးတမံၤနီၤ. Okay နီၤ, အဝဲန့ၣ်တၢ်ကစီၣ် ကဘၣ် 90 နီၤစဲးနီၤ, အဃိသတးန့ၣ် တၢ်ကစီၣ်တဟါညါအံၤန့ၣ်နီၤ ကမ့ၢ်ဝဲဒၣ်ပှဲၤအံၤနီၤ, ကဒုးနၤသ့ pop တၢ်သးအုးတစဲး ပှၤတဲဝဲဒၣ်လၢ ယသးဝံၣ်ထဲပှၤသးပှၢ်လၢပျၢၤတၢ်သးဝံၣ်လီၤ, အဃိသတးန့ၣ် ယကမၤန့ၢ်သုလၢ rap တထံၣ်နီၤ. ယကလဲၤလီၤ, နၤန့ၣ်တလၢဟီတဂ့ၤနီၤ, ယတဲနၤဝံၤလံ တဘၣ်ကိးဖိတဂ့ၤ, ယမၤတချုးဘၣ် ယဘၣ်လဲၤထီၣ်ကၠိ ယဘၣ်ကွၢ်ယဖိ, နၤန့ၣ်တဘၣ်ဟီတဂ့ၤနီၤ. ယတဲနၤဝံၤလံ ယၤန့ၣ်ကီတဂ့ၤ, နသးက့ၤအန့ၣ် ယတၢ်မၤအိၣ်အါ, ယဘၣ်လဲၤထီၣ်ကၠိ ယဘၣ်ကွၢ်ယဖိ. ယကဲပှၤကညီလၢအတၢ်မၤအါထီဘိန့ၣ် ယမၤတချုးဘၣ်, ယလဲၤကၠိ ယအီၣ်မ့ၤမၤတချုးဘၣ်, ယဘၣ်ထၢတိၢ်မၤဘူ ယမၤတချုးဘၣ်, ယဘၣ်ပာ်ခူသူၣ်တိၢ်မၤဘူလၢယလဲၤန့ၣ် တၢ်မၤအါဒိၣ်မး. ယသ့ၣ်ညါလီၤယသး, ယဘၣ်အိၣ်လၢယဒၢးခါပူၤ, နသ့ၣ်ညါလံယတၢ်အိၣ်သး, တဘၣ်ကိးယၤဖိဒီးယုၢ်တဂ့ၤ, တန့ၢ်တဟူဘၣ်. နသ့ၣ်ညါလံယတၢ်အိၣ်သး, တဘၣ်ကိးဆိနသးတဂ့ၤ, ဘၣ်ဒိက့ၤနၤ, ယကလဲၤန့ၣ်ယကလဲၤလီၤ, နၤန့ၣ်သးအ့န့ၣ်တဂ့ၤနီၤ, ယတဲနၤဝံၤလံ ယၤန့ၣ်ကီတဂ့ၤ, ယတၢ်မၤအိၣ်အါ, ယကလဲၤန့ၣ်ယကလဲၤလီၤ, နၤန့ၣ်တလၢကီတဂ့ၤနီၤ, ယတဲနၤဝံၤလံ ယၤန့ၣ်ကီတဂ့ၤ, ယမ့ၢ်ပှၤစိာ်ဖိ ယဖိအိၣ်ခံဂၤ, ယတၢ်မၤအိၣ်အါ. ကဲန့ၣ်ခဲလၢာ်လီၤနီၤ. Okay နီၤ, အဝဲန့ၣ် သူၣ်ဘီၣ်သးစၢ်သ့ၣ်သးဝံၣ်တၢ်မုာ်ဒိၣ်မးမ့ၢ်နီၤ, အဃိသတးန့ၣ် ယကနၣ်တၢ်သးဝံၣ်န့ၣ်မုာ်ဒိၣ်မး ဘၣ်ဆၣ်ဒီး ယသးဝံၣ်ပိာ်အခံခဲလၢာ်ခဲဆ့န့ၣ် အဝဲန့ၣ် ပတဲတၢ်လၢအဖျၢၣ်န့ၣ်တဘၣ်ဘၣ်အဃိသတးန့ၣ် ယဘၣ်ထုးထီၣ်လၢယကစၢ် rap လီၤမ့ၢ်နီၤ, ယတၢ်မၤအိၣ်အါကိးယၤ, ကိးဖိမ့ၢ်တန့ၢ်ဘၣ်န့ၣ် သးအ့န့ၣ်တဘၣ်ဘၣ်နီၤ. Okay တၢ်ဘျုးကိးဂၤဒဲးနီၤ, တဟါညါအံၤန့ၣ် ကမ့ၢ်ဒၣ်ပှဲၤအံၤလီၤနီၤ, ဒီးတဘၣ်သးပ့ၤနီၣ်ဟ့ၣ်ဂံၢ်ဘါ subscribe တဂ့ၤနီၤ, ဒီးစ့ၢ်ကီး thumbs up ကွဲးလီၤဒၣ် comment တဖၣ်န့ၣ်တက့ၢ်နီၤ. သုကနၣ်ယ rap မၤတလၢ